ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ ပုၢ်ဖိဝဲၢ်ဖိကိးဂၤဒဲးနီၤ. နံၤညါအံၤ အဝဲဒၣ် ယကဟဲတဲဘၣ်သု clinic တဖျၢၣ်မးနီၤ. အဝဲတဝီညါအံၤ clinic န့ၣ် အအိၣ်လၢ မဲၢ်လးသဝီပူၤတဖျၢၣ်လံနီၤ. အကဲဝဲဒၣ်မတၤလဲၣ်မ့ၢ် ကၢ်သိးဆိးက့ဆါဘီမ့ၢ်ဂ့ၤ, အဝဲမ့ၢ် အိၣ်ဆူၣ်အိၣ်ချ့ဘၣ်ဒီး အဝဲမ့ၢ်အဲၣ်ဒိးဟဲ clinic နီၤ, အဝဲတလိၣ်လဲၤယံၤလၢၤဘၣ်. ခဲကဲန့ၣ်လၢ မဲၢ်လးသဝီပူၤန့ၣ် အိၣ်တဖျၢၣ်လံနီၤ. အိၣ်တတီၢ်ယဟံၣ်မဲာ်ညါလီၤနီၤ. အကဲဝဲဒၣ်န့ၣ် ယဟံၣ်အိၣ်ဖဲန့ၣ်ဝံၤဒီး ပဟဲဃီၤဖဲလီၤ. အကဲဝဲဒၣ်ပကလဲၤထီၣ်လၢဖၠါတဘိအံၤနီၤ. အကဲဝဲ မ့ၢ်န့ၣ် နဝၢ်လီၤသဝီပူၤဝံၤန့ၣ် နက့ၣ်ထီၣ်လၢစုစ့ၣ်တပၤ, နက့ၣ်ထီၣ်လၢ စ့ၣ်ထွဲ, က့ၣ်ထီၣ်လၢစုထွဲတပၤနီၤ. က့ၣ်ထီၣ်စုထွဲဝံၤန့ၣ် ဟဲထီၣ်တကုာ် နကတိၤဒီးအဝဲ ကျဲသၢတြါဖဲ ဝံၤလီၤန့ၣ် အအိၣ်ဖဲ တၢ်ကပၤလီၤ, အိၣ်ယဟံၣ်မဲာ်ညါလီၤနီၤ. ဟ့ၣ်ကွၢ်သု ကဲ ပုၢ်ဖိဝဲၢ်ဖိ အဝဲဝၢ်လီၤဒၣ်ဖဲ တိၤသဝီခိၣ်ထီၣ်နီၤ. နဝၢ်လီၤတိၤဖဲန့ၣ် အဝဲနကဘၣ်က့ၣ်ထီၣ်လၢ အဝဲစုထွဲတပၤနီၤ ပုၢ်ဖိဝဲၢ်ဖိ. အကဲဝဲဒၣ် မဲၢ်လးသဝီန့ၣ် နဝၢ်လီၤနကတိၤဆိတိၤမးနီၤ. နတိၤတိၤဝံၤဒီး နက့ၣ်ထီၣ်လၢစုထွဲတပၤဝံၤလဲၤထီၣ်လိၤလိၤလီၤ. နက့ၣ်ထီၣ်ဖဲဝဲစဲအိၣ်ဖဲတၢ်ကပၤလၢခံဖျၢၣ်ဒၣ် ဝံၤလီၤန့ၣ် နလဲၤထီၣ်လိၤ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 , နလဲၤဖဲ အဝဲ တဘိဃီလၢပကလဲၤထီၣ်လၢဖၠါတပၤအံၤလီၤ. ကျဲတၢ်တဘိအံၤ စူၢ်က့ၤဂ့ၤမး မဲၢ်လးသဝီအံၤ ပုၢ်ဖိဝဲၢ်ဖိ. နဟဲထီၣ် ဟဲထီၣ် ဟဲထီၣ် ဟဲထီၣ်ဝံၤဒီး အဝဲဒၣ်နကတိၤဒီး အဝဲကျဲ သၢတြါဒီးမးနီၤ. အဝဲဟဲတုၤဖဲတၢ်လၢ အအိၣ်လၢစုစ့ၣ်တပၤအံၤ တၢ်တဖျၢၣ်လီၤ, စုစ့ၣ်တဖျၢၣ် တုၤလံနီၤ. ခဲကီးန့ၣ် ပကဝၢ်လီၤကွၢ်က့ၤသုလၢတၢ်ပူၤနီၤ. အံၤဒၣ်ထီၣ်လိၤလိၤန့ၣ် လဲၤလၢဖၠါ, အံၤ clinic န့ၣ် တၢ်တဖျၢၣ်လီၤနီၤ, ဘိးဘိလီၤဝဲ အံၤနီၤ ပုၢ်ဖိဝဲၢ်ဖိ နအိၣ်ဖဲကျဲ မ့ၢ်န့ၣ် နဝၢ်လီၤသဝီပူၤ, နဝၢ်လီၤသဝီပူၤဝံၤ နဟဲထီၣ် နက့ၣ်ထီၣ်လၢစုထွဲတပၤဝံၤ နဟဲထီၣ်တကုာ်နီၤ. အိၣ်ဖဲဟံၣ်မဲာ်ညါလီၤ clinic ဖျၢၣ် တၢ်လီၢ်ထီၣ်လၢကၠိနီၤ, ဝံၤလီၤန့ၣ် တၢ်တပၤထီၣ်လၢဖၠါ, ကဲ လဲၤဝၢ်လီၤကွၢ်က့ၤသုလၢတၢ်ပူၤ clinic ဖျၢၣ် အဝဲ အပံးတံၢ်ဆိဝဲ ပုၢ်ဖိဝဲၢ်ဖိ ဘၣ်မနုၤလဲၣ်, အအိၣ်အဝဲအပၢၢ်ထီၣ်အဲၣ်မးနီၤ, အပၢၢ်ထီၣ်န့ၣ် စးထီၣ်လၢ အဝဲဒၣ် မ့ၢ်န့ၣ် 5 နၣ်ရံၣ်တုၤလၢအဝဲ 9 နၣ်ရံၣ်နီၤ, အဝဲ မ့မ့ၢ်လၢ မ့ၢ်န့ၣ် Saturday Sunday နီၤ เสาร์อาทิตย์ န့ၣ် အဝဲအိၣ်ဘှံးနီၤ, လၢ အဝဲ မ့ၢ်န့ၣ် တၢ်ဟးလီၤနီၤ, ကဲ ပလဲၤဝၢ်န့ၣ်ကွၢ်လၢအပူၤလီၤ. အဝဲသရၣ်န့ၣ် ကၠီဂၤလီၤနီၤ, clinic ကစၢ်နီၤ ပုၢ်ဖိဝဲၢ်ဖိနီၤ ကၠီတဂၤလီၤ ကဲပကညီလီၤ ပုၢ်ဖိဝဲၢ်ဖိ, အဝဲဟ့ၣ်ကွၢ်သုဆိလၢအဝဲဃၢၤဝးဝးနီၤ, ကဆှဲကဆှီလီၤနီၤ ပုၢ်ဖိဝဲၢ်ဖိဝဲ အဝဲမ့ၢ်ဟဲန့ၣ် အဝဲဟဲတုၤဝံၤဒီး အဒိဟဲမ့ၢ်အါဒီးဆ့ၣ်နီၤအိၣ် ဘှံးအိၣ်သါဖဲနီၤ, ဟဲဆ့ၣ်နီၤခိးတၢ်ဖဲ, မ့ၢ်ဝံၤလီၤဒီး အဝဲ မ့ၢ်န့ၣ် စံးကွၢ်တၢ်ဆါဖဲဝံၤလီၤဒီး မ့ၢ်ဘၣ်ဆဲးကသ့ၣ်ဆဲးကသီဒံးဒၣ်န့ၣ် ကဘၣ်ဟဲဖဲနီၤ, ဆဲးကသ့ၣ်ဆဲးကသီအိၣ်ခိးအီကသံၣ်, ခုယုၢ်လီၤ ပုၢ်ဖိဝဲၢ်ဖိဝဲ အိၣ်ဖဲမဲၢ်လးအံၤလီၤ. ကဲဖဲအဝဲ မ့ၢ်န့ၣ် တၢ်အဝဲအကဲ รักษา ဘၣ်ဃးမနုၤယဲလဲၣ်. ก็คือ รักษา လၢ พยาบาลคลินิกเนาะ พยาบาลคลินิกเนี่ยคือ ကွၢ်ဆူၣ်ထွဲဆါ လိာ်ခိၣ်ညၣ်ဂၢၢ် စုဆါခီၣ်ဆါ แล้วก็ လီၤဘှံးမံၤတန့ၢ်ဘၣ်ဒ်န့ၣ်နီၤ, မ့ၢ်ဆူၣ်မ့ၢ်ဆါမ့ၢ်ဟဲအိၣ်လီၤစးန့ၣ်, တၢ်ဆူၣ်တၢ်ဆါမ့ၢ်အိၣ်ဟဲအိၣ်လီၤစး. ပုၢ်ဖိဝဲၢ်ဖိ မတၤလဲၣ် မ့ၢ်အဝဲဟဲမ့ၢ်တဘၣ်ဘၣ်န့ၣ် အဝဲ ယကတဲဘၣ်ကျဲဒီးတထံၣ်ဒီးနီၤ, အကဲဝဲဒၣ်နဝၢ်လီၤဖဲ မ့ၢ်န့ၣ် မဲၢ်လးတိၤဝံၤလီၤန့ၣ် နဟဲက့ၣ်အီၤလၢ အဝဲစုထွဲတဘိနီၤ, နဟဲအီၤလၢစုထွဲ နဟဲဃီၤဟဲဃီၤဝံၤဒီး အကအိၣ်လၢ စုစ့ၣ်တပၤ အဝဲကတိၤဖဲတချုးထီၣ်လၢဖၠါဘၣ်န့ၣ်နီၤ, ဒီးအဝဲ ကလဲၣ်ကလဲၣ်ယကပာ်လီၤဒီး အဝဲအ phone နီၣ်ဂံၢ်မနုၤလဲၣ်ဖဲခဲလၢာ်လီၤနီၤ, ဟဲဝံၤဟဲမ့ၢ်တဘၣ်ဘၣ်နဆဲးကျိးအီၤကစၢ်သ့နီၤ, တၢ်ဘျုးကိးဂၤဒဲးလီၤ.